ဒၤဝံးန့ၣ် နတဲနလံၤခွါဒၤဝံးန့ၣ် နတဲယၤလဲၣ်. ပလံၤခွါဒၤဝံးန့ၣ် ပလဲၤကိးထီဘိလီၤ. ပလဲၤကိး ပသ့ၣ်နီၣ်ဘၣ် ပလဲၤအီၣ်လဲၤအီလၢအဟံၣ်အဒဲပူၤန့ၣ် ပလဲၤမ့ၣ်အူကိး ဒီးပလဲၤအိၣ်လၢသုးက့ဃု ပဟဲက့ၤန့ၣ် ပဟဲက့ၤမ့ၣ်အူကိး ဘျီဒုးနသ့ၣ်နီၣ်ပသံကီးနတဲ သ့ၣ်နီၣ်ပသံကီး ပလံၤခွါဒၤဝံးဒီးအဖိဒီးအမါ အဝဲန့ၣ်ကဲသ့ၣ်နီၣ်ကလီနၤကလီဖံ ပသ့ၣ်နီၣ်ဘၣ်ပသံကီးန့ၣ် လီၤ နကဝဲၢ်မှံၤလၢဂၤန့ၣ် အကိး ဒၣ်လုၢ်ထူမိၢ်နီၤ, ဒၣ်လုၢ်ထူမိၢ်ဝဲ, အပှၤကိးလၢနီၢ်ဒၣ်လုၢ်ထူမိၢ်လီၤ. အဝဲမ့ၢ်ပှၤမံၤဟူသၣ်ဖျါ လၢပအဲၣ်ဒိးထံၣ်ဘၣ်အီၤဒီး တနံၤညါဒီးပဟဲထံၣ်အီၤလံမး, နဲဒၣ်နမၤကီတၢ်မ့ၢ်တမံၤဝဲယဲၢ်ပှဲၤ နဲနအိၣ်ပသံဒၣ်, အိၣ်မ့ၢ်ဘူးကီၢ်ပုၢ်အိၣ်ဘူးကီၢ်ဒီးဝဲၢ်န့ၣ်, ပှၤမ့ၢ်အဲၣ်ဒိးထံၣ်နီၤ ပှၤဟဲပသံခါတၢ်လၢာ်လၢာ်လၢာ်, ဖဲနီၤဖဲထံၣ်လိာ်သးဒီး ပဝဲၢ်မုၣ် နတဲပှၤကိးမိၢ်နၤလၢ ဒၣ်လုၢ်ထူမိၢ်နီၤ, အန့ၣ်န့ၣ်နဲဒၣ် မၤကီတၢ်မ့ၢ်တမံၤယဲၢ်ခွါနၤ, တၢ် ပှၤညီအိၣ်လၢပှၤကူပှၤသီအကျါန့ၣ် နအိၣ်ပသံလၢတၢ်နံၤလၢတၢ်န့ၣ် ဟးဃုနၤနးသံ ပမ့ၢ်အဲၣ်ဒိးထံၣ်ဘၣ်န့ၣ် ပဘၣ်ဟဲပသံတၢ်ဟးဒီး တၢ်ဝဲပအိၣ်လၢလၢၢ်ဝါ, နဲပသံလၢခါဒီး နကဒိးပလ့ၤအီၤ တၢ်တဝါထီၣ်ထီၣ် သွ့တိထီၣ်ထီၣ်, ကလိဧါဒီး, ဟဲပသံဘၣ်ဖုလၢၢ်ဝါမဲာ်ဝဲကျဲ, တၢ်န့ၣ်ဒီး, နဲနသ့ၣ်ညါ ညါကျၢၤမူမး, နသ့ၣ်ညါ, အဒီပုၢ်ဝဲၢ်ဟါ, ဒီပုၢ်ဝဲၢ်လိၤလီၤဒီးနၤညါလီၤနၤ, ညါကျၢၤမူမိၢ်န့ၣ် အဃိးယၤ ပှၤန့ၣ်အဃိးနးယၤ, အကဒဲဘၣ်လၢယၤသ့ၣ်ညါဘၣ်, တၢ်ဘၣ်ဟဲပသံတဘူၣ်ဒၣ်, တၢ်ပအိၣ်လၢတၢ်မံၤတၢ်နၢၤဒံးဂၤဒီး, လၢခံ သုမ့ၢ်သးက့ၤပျီလၢတဝီန့ၣ် တဲယၤ, ယကဒွးန့ၢ်သုတၢ်ဃဲဃဲ, မ့ၢ်ဘၣ်ဂီၤနက့ၤလီၤတၢ်လၢနပၢ်န့ၣ်, မ့မ့ၢ်ဟဲဃုနၤနးနးဝဲဒၣ်ဒုး, လၢက့ၤလီၤအိၣ်ဃီလၢတဝီအိၣ်ဆီန့ၣ်, ကဲအိၣ်ပသံဒံးခါဒၣ်, လၢတဝီလၢတဝီန့ၣ် ပယၤဆၢဒၢးန့ၣ် ဒီးမိၢ်ပၢ်ဖံဖုအလီၢ်ဒီး, ပဒ့ပီလီၢ်ဒီး, လၢပမ့ၢ်တၢ်ဟဲအိၣ်နးပသံန့ၣ်, နးလီၤမီၢ်ခံမီၢ်ကိၣ်လဲၣ်, ခဲကနံၤန့ၣ်ဟဲလၢစိလံၤလီၤ, ကီၢ်ကျၢၤမိၢ်နၤ, ဒီးပသ့ၣ်ညါကီးလီၤ, ညါကီၢ်ကျၢၤမိၢ်န့ၣ်, သ့ၣ်ညါ, ဒီးဝဲပအိၣ်တသဝီဃီလဲၣ်, ယဲယၤလၢညါကၠိဃီလီၤ, မ့ၢ်ပယၤဆၢဒၢးန့ၣ်, မ့ၢ်ခဲအံၤ, ယဲ ယမၤလၢတၢ်ပၢၢ်ဆၢန့ၣ်, ယနုာ်လီၤသုးန့ၣ်, နုာ်လီၤသုးအကဟးသံ, သုးနာ်က့တမ့ၢ်လၢသုးလၢအဒုးတၢ်ကျါဘၣ်, သုးဒီးလီၤလၢဟးလီၤတဝီတဂ့ၤလီၤ, နဖိဧါဒီး, န့ၣ် အမဲရကၤလီၤန့ၣ်, ဒီးယဲယလဲၤဝ့ၤဝီၤလီၤလၢအမဲရကၤလီၤ, ယလဲၤပှ့ၤအီၤလီၤ အံသးညီအံၤလၢနပၢ်လီၤ, လၢအမဲရကၤလီၤ, တၢ်အံၤတနၤလၢ ဆွ့ၣ်စ့ၣ်လၢ ဖးပူၤဘၣ်နလဲၤတဘူၣ်လၢၤဘၣ်န့ၣ်, အါတက့ၢ်ယဝံအီၤက့ၤလၢအမဲရကၤဘၣ်, လဲၤဝံအီၤလီၤညၣ်အံၤလၢနပၢ်လီၤ, ဒီးအမဲရကၤန့ၣ် တၢ်တမုာ်တလဲၤ, တၢ်န့ၣ်အိၣ်လၢထံကီၢ်လီၤသူကီၢ်လီၤဝါ, ပှၤကျါ ကမ့ၢ်လၢပှၤတဲပှၤတပံပှၤတကၠီၣ်လီၤနီၤ, ယဘၣ်က့ၤတဲကျဲနၤ, ယမုၢ်ဂၤဒ်လဲၣ် လၢယမ့ၢ်က့ၤတိကိးဒီးန့ၣ်, ဒီးနမ့ၢ်က့ၤတဲအီၤ အအံၤဘျီဒ်နမိၢ်လၢအသးပှၢ်လံ, ဘၣ်မၤအံၤဒ်လဲၣ်, မ့ၢ်နဟဲက့ၤအိၣ်ကိးကတုၤဃီတဘျီဘျီမ့ၢ်, ဒီးဒ်န့ၣ်ဃီဒ်န့ၣ်ဃီ, နမ့ၢ်ဟဲက့ၤဒ်မ့ၢ်အအံၤဘျီဒ်တၢ်, ပှၤတဲဝဲ, သ့ၣ်ပှၢ်သ့ၣ်ဘိဒီးကလံၤ, ပှၤပှၢ်န့ၣ် ပှၤဘူးဒီးတၢ်သံ ဖံဧၢ အန့ၣ်န့ၣ် နဆှၢဒီးအဂီၢ်နဖိလၢတၢ်မနုၤလဲၣ်, ဒီးပဆှၢဒုးအီၤတၢ်တအိၣ်နီတမံၤဒီး, ဒီးနကွၢ်စၢ်က့ၤခိၣ်က့ၤလၢ်, အိၣ်ဒ်ဆံးအိၣ်, ဆှၢဒုးအီၤအဂီၢ်, နတဲမ့ၢ်ကစၢ်လဲၣ်ဒၣ်, မိၢ်ဒိၣ်တဲ တၢ်ကဆှၢန့ၣ် တၢ်ဖိမုၣ် လၢတမံၤဒ် အယဲၢ်ဃိတံၢ်မုၢ်က, အိၣ်ဒီးဒူၣ်, မုၢ်သးဖီအီၣ်တၢ်န့ၣ် အကသူမုၢ်ဒိၣ်န့ၣ် လူၤခ့သးအိၣ်, ဒ်ဆံးအိၣ်က့ၤ, လူၤသးအိၣ် ဒ်သးအိၣ်ဒီး, ဘၣ်ကအၢအိၣ်, ဘၣ်ကအၢအိၣ်, ကဲဃဲၤ, တၢ်လၢတၢ်ပှဲၤန့ၣ်နီၤ တၢ်ဘျုးဒိၣ်မးလီၤနီၤ, ကစၢ်ဟးဘျုးအဖှိၣ်လီၤ. ပစံးဘျုးပညါဒိၣ်မးလၢ ဟ့ၣ်ပှၤတၢ်ခွဲးတၢ်ယာ်, ဒီးပာ်ပှၤဒ့ၣ်ဖိဒ့ၣ်လံၤ, ဒီးပသ့ၣ်ညါလီၤဘၣ်ပသး, ဒီးအဝဲဒၣ်န့ၣ်ဒီး အဲၣ်ဒိးဝဲလၢ အဲၣ်ဒိးထံၣ်ဘၣ်ကီမိၢ်အပၢ်န့ၣ် လၢဒဲညၣ်ကျၢမိၢ်န့ၣ် ညၣ်ကျၢမိၢ်န့ၣ်န့ၣ် အဲၣ်ဒိးထံၣ်ဘၣ်ကီသု ဒီးဒုးဒီးအန့ၣ်ဂၤမတၤဂၤလဲၣ် လၢအအိၣ်လၢအန့ၣ်ဂၤလဲၣ် မၠၣ်ကီမိၢ် မၠၣ်ကီမိၢ် မၠၣ်ကီစိမိၢ် မၠၣ်ကီစိမိၢ် မ့ၢ် အဝဲသ့ၣ်ခံဂၤဒီးမၢအီၣ်ယၤ ဒီးအဝဲသ့ၣ်မၢနီၢ်ကီၢ်ယၤ ခဲန့ၣ်ယဟဲ Christmas လၢထံလ့ထး ဒီးအီယတိၢ်နီၣ်သးဒီးယပၢ်ဒိၣ်န့ၣ် ဘျီဒုးတဲ တဲပယၤဆၢဒွဲတၢ်ဘူၣ်လဲၣ် အိၣ်လီၤတဖၢမီၤလီၤ တဖၢမီၤတၢ်တၢ်ဖၢဝဲ ဖၢဝဲခဲအံၤဒီးနလဲၤကတုၤလၢ ခီကတနံၣ်ယၤဒီး အမီၤဘျဲၣ်အတၢ်ခုလီၤညွံညွံလဲၣ် မ့ၢ်လၢခီဒၣ်ဘျဲၣ်ဧါ ကလိၣ်ဧါဒီး မ်ဝဲပှၤန့ၣ် လၢပညါက ပမၤအီၣ်တၢ်ပၢၢ်ဆၢန့ၣ် ပတၢ်မၤသးလၢပ training ဝဲဒံးကီးန့ၣ် ပမၤလိဘၣ်ဒံးကီးန့ၣ် ပတၢ်အိၣ်ဒံးကီး ခဲအံၤန့ၣ်န့ၣ် တၢ်မၤဘူၣ်ဖီဝဲဒီးနဖိမုၣ်ခံဂၤန့ၣ် ဆှၢဃီန့ၢ်နၤ န့ၣ်ဒီးပစံးဘျုးဘၣ် ပညါလၢမၢယၤ ဒီးပထံၣ်လိာ်ဘၣ်သးဒီးဖံ ဒီးဖု ဒီးပမုၢ်ဂၤလၢန့ၣ်နီၤ ဖုနီၤ အဃိသတးန့ၣ်ဒီး အန့ၣ်န့ၣ် ညါ နဖိမုၣ်ဖိခွါကျါန့ၣ်န့ၣ် နတဲဂီၤတၢ်မနုၤလဲၣ်န့ၣ်န့ၣ် အဝဲဒၣ်မၢဂီၤယကးနၤန့ၣ် ဒီးတဲနၤပသ့ၣ်နီၣ်ဘၣ်ပသံၣ်ကီၢ်န့ၣ် ပသ့ၣ်နီၣ်ဘၣ်ပလံၤမုၣ်လံၤခွါ ဒီးပဖိမုၣ်ဒီးပဖိခွါ ပမၤန့ၣ် ပမၤန့ၣ်ပဖိခွါလီၤ. ဒီးမ့ၢ်ကီမ့ၢ်ဘၣ် ဒီးနမၤလီၤနဖိကီးလီၤ. သ့ၣ်နီၣ်ဘၣ်အံၤ မ့ၢ်အိၣ်သ့ၣ်နီၣ်အမံတန့ၢ် မ့ၢ်ကီမ့ၢ်ကီမ့ၢ်ကီ မံတန့ၢ်အယဲၢ် အဂီၢ်ကပၤဒီဒူၣ် အဂီၢ်န့ၣ် အဟ့ၣ်ဃာ်ကီနၤ ဒီးကိးညါဒီးကီးလၢဟ့ၣ်ဃာ်ကီနၤ ယမ့ၢ်အီၤယကွၢ်အဂီၢ်န့ၣ် ယကွၢ်အဂီၢ် သ့ၣ်နီၣ်လဲလိာ်လီၤ. ဒီးတၢ်ကဲက့ၤဟးအိၣ်ကီးသုအီၤတဲနီၤ ဒီးမ့ၢ်က့ၤဟးအိၣ်ကိးဂၤ ကဟဲက့ၤဝဲဒၣ်ပှၤလံ မၤဂီၤန့ၣ် ယဆိကမိၣ် ယကၠိဖျဲးလါဒံၣ်စဲဘဲ ယဆိကမိၣ် တၢ်အိၣ်ဆူၣ်အိၣ်ချ့တဂ့ၤလၢၤ ယဆိကမိၣ်မ့ၢ်လါဒံၣ်စဲဘဲန့ၣ် အကပှ့ၤထီၣ်ဘၣ်ဖုဧါ ယဆိကမိၣ်န့ၣ် လၢယမိၢ်န့ၣ် ယဲယမိၢ်န့ၣ် အဝဲအိၣ်ဖျဲၣ်န့ၣ် အိၣ်ဖျဲၣ်ဝဲဒၣ်လၢ လါခိၣ်ပူၤန့ၣ် လါခိၣ်ပူၤ အဝဲ အနံၣ်ဘူးထီၣ်လါဘူးထီၣ်အတဲယၤ အတဲယၤတဲတၢ်မၤ သးနံၣ်န့ၣ် အတၢ်ပှဲၤထီၣ်ဝဲဒၣ်လၢလါခိၣ်ပူၤန့ၣ် အတၢ်ပှဲၤထီၣ်လါခိၣ်ပူၤ တၢ်ခီမ့ၢ်ဖျိန့ၣ် ဖျိလီၤ တၢ်ခီမ့ၢ်တဖျိဒီးကွၢ်ကွၢ် ဘျီ ယဲယတိၢ်န့ၣ် ယမိၢ်တၢ် နမိၢ်တၢ်ကတိၤန့ၣ်နီၤ ယတိၢ်န့ၣ် ယမိၢ်တၢ်တိၢ်ဟါန့ၣ် ယဆိလါဒံၣ်စဲဘဲ မကိး လၢမကိးန့ၣ် ယဆိမ့ၢ်ယခီဖျိဧါ ဒီးလၢကီၢ်လၤဝါခဲအံၤလါဒံၣ်စဲဘဲလဲၤဂီၤလဲၣ် တလၢာ်ဒံး တလၢာ်ဒံးဘၣ် အဲ နခီကဖျိအီၤဒီးတဘျုးလါဒံၣ်စဲဘဲဒဲး အနမးပသံၣ်ဒဲး ယမးပသံၣ်တမ့ၢ်ဘၣ် အံၤတမးလၢၤ တမးလၢၤကီကဲကၠီ နီၤ ပနံၣ် 70 ဘျဲၣ် 70 ဘျဲၣ်လံနီၤ ဖံနီၤ ခီပညီ မ့ၢ်တဲဒ်သိးလၢဒၢးဒုး မၤလၢအဆှီၣ်ဃာ်ဆှါဃးဂီၤလံန့ၣ်နီၤ ဃးဂီၤလံ ဘျီဒုးဖုအီၤမး နတဲဂီၤနဖိမုၣ်ဒီး 80 လံ အမ့ၢ် ဖုအတၢ်တဲဂီၤနဖိမုၣ်ဖိခွါလၢတၢ်မနုၤလီၤ လံၤမုၣ်လံၤခွါကျါ သ့ၣ်နီၣ်ဘၣ်လၢ သ့ၣ်နီၣ်ဘၣ်လၢကိးဂၤတၢ် တထံၣ်လၢသ့လၢနီတဂၤ ကဲဘျီဒုး အဝဲဒုး ဝဲဒုး ဘၣ်ထုကဖၣ်ဆၢဂ့ၤဆၢဝါ ဆၢဂ့ၤဆၢဝါကီ နလံၤမုၣ်လံၤခွါနဖိမုၣ်ဖိခွါ ပဆၢဂ့ၤဆၢဝါဘၣ် ပလံၤမုၣ်လံၤခွါ ပဖိမုၣ်ဖိခွါန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ အီၣ်ဘၣ်အီဘၣ် လဲၤထီၣ်လဲၤထီ ဘၣ်မုာ်ကုလၢ သူၣ်ဖှံသးညီကးထီၣ် မုၢ်တနံၤဆူညါန့ၣ် သုတလီၤဘီၣ်လီၤစၢ်ဂီၢ်နီတဂၤတဂ့ၤဒီး မိၢ်ဒီးတကိးဒီးပုၢ်ဒီးဝဲၢ်ဒီးဖိဒိၣ်ကၢ်လံ ကိးဒံကိးဂၤ ဒီး တဲအကူအဒိၣ် အကူအဒိၣ်အဘူးတံၢ် ဆွေမျိုးလၢအဖိအလံၤ အဖိ အဖိအမံၤပှၢ်ခံနဲ အဖိအမါဖိဝါမး ခဲလၢာ်ခဲဆ့ဒီး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ သုတဘၣ်ကိၢ်ဘၣ်ဂီၤဂီၢ်နီတဂၤတဂ့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါနီၤ. လၢပှၤလၢပှၤ လီၤဖုမး နဒ်ဂၤလၢဆၢဂ့ၤ